လၢကွီၢ်န့ၣ် ကတီၤဘၣ်ဆီနီၤ, ခဲအိၣ်ခါကန့ၣ် ကျီၢ်ခိးနီၤ, ခဲနီၤ အိၣ်ဒံးနီၤ, အခါဒုးမၤဘၣ်လၢဆီတနီၤနီၤ, လၢပှၤဆီလဲလဲကွၢ်ကပှၤမၤဘိၣ်ကဝံၤထီၣ်လံဒီး, ဟဲတချ့ဒီး, လၢ ဘၣ်ဂီၤလၢက့ၤတကိးကိးဒံကိးဂၤနီၤ, တဂီၤညါဃီဒုး အဝဲဒၣ်ပဟဲ မၤတၢ်မးနီၤ, အဝဲဒၣ်ဒ်သိးလၢဖိဒိၣ်မုၣ်ဖိတဂၤကဖျီသးမး, ဟဲမၤတ့ၢ်ဘၣ်ယၤ လၢဂီၤန့ၣ်ဒုးဖျီလီၤ, တၢ်န့ၣ် အဝဲဒၣ် သးလဲၤခွါအိၣ်ယံၤမး, သးလဲၤခွါအိၣ်လၢက့ၤမဲဘၣ် လၢမဲၢ်ကဲၣ်နဘူးဂီၢ်ဘၣ်နီၤ, အဃိဒၣ်န့ၣ် ကဲ အဝဲဒၣ်ကကဒီးပကလဲၤကွၢ်ဒီးလၢပှၤမၤတၢ်အံၤနီၤ လၢကွီၢ်န့ၣ် ကတီၤဘၣ်ဆီနီၤ, ခဲအိၣ်ခါကန့ၣ် ကျီၢ်ခိးနီၤ, ခဲနီၤ အိၣ်ဒံးနီၤ, အခါဒုးမၤဘၣ်လၢဆီတနီၤနီၤ, လၢပှၤဆီလဲလဲကွၢ်ကပှၤမၤဘိၣ်ကဝံၤထီၣ်လံဒီး, ဟဲတချ့ဒီး, လၢန့ၣ် ဝဲလၢန့ၣ်, နရၢလၢန့ၣ် ဝဲ, ဂီၤန့ၢ်ယၤဒဲး ဂီၤန့ၢ်ယၤဒဲးဝဲ, ကဲ ကကလီၤပကကွၢ်, တတီၤဝံၤတတီၤနီတကိးဒဲး လၢပှၤချီဝဲတံချီန့ၣ် ကမၤထီၣ်ဂီၢ် ဝဲညီအါထီၣ်လံန့ၣ်နီၤ, လၢန့ၣ်ဒုး မ့ၢ်နီၤဘၣ်တဒုလၢပှဲၤလံ, လၢန့ၣ် အိၣ်ဘျုးဒုးယၤမး အိၣ်ဒံးကျီၢ်ဒုဒီး, ဘၣ်စးထီၣ်မး လၢပှ့ၤထီၣ်ကီၢ်စဲး, ခါတကိးဟဲအါထီၣ်ဒုးဒီးခါ, ပှၤဝဲ ဘၣ်ဂဲၤခဲခဲညါတစှၤကီၢ်ဘၣ် အဝဲလၢခွဲးလီၤတၢ်နမူခွဲးလီၤနီၤ, လၢမၤလီၤထီၣ်ဒူၣ်မၤလီၤ, အိၣ်အံၤ, ဝဲဖီဒၣ်ကဒုးလၢအံၤ, ထံဆး, ယရၣ်လဲၣ်န့ၣ် အရၣ်, လၢပှဲၤလီၤမ့ၢ်ဧါ, လၢန့ၣ် ပှၤလၢဒီဒူၣ်ဒီဒ့နီၤ, ဒီတနီၤအီၣ်တနီၤသ့ၣ်ညါမး, ဘၣ်ကွၢ်ဖးလီၤ, အဝဲဒၣ် အခးဘၣ်လၢအီၣ်ထီၣ်လံမးနီၤ လၢန့ၣ်ပှၤဖီဒၣ် လၢန့ၣ်ပှၤ မုၢ်လံၤမုၢ်ပှၢ်ဖီလၢန့ၣ်တနီၤ, ပှၤတမှံၤန့ၣ်ကတုၤလၢမုၢ်ဟါမးနီၤ အိၣ်ဒၣ်ယံၤ, လၢဃီဒုး အဝဲဒၣ်ကတဲလဲၣ် ခွဲးလီၤဒ်လဲၣ်န့ၣ်, အယလဲၣ် ယၤလံနီၤအံၤ, ယၤလံ, ပမၤညီညီလီၤ ဘၣ်ဃးတၢ်ယဲၢ်ဒံး ကက့ၤအိၣ်လၢ အဝဲဒၣ်ပှၤဖီတၢ်ကပၤလီၤ, အမ့ၢ်ဒ် ဘၣ်အိၣ်လၢန့ၣ်လီၤနီၤ, OK OK ပဝဲဒၣ်ပကလဲၤယါယဲလီၤအံၤ, အဝဲနဘျၢယဘျၢလီၤမ့ၢ်ဝဲလဲၣ်, ကီးလၢအီၣ်ကလးလဲၤကညီကညီလဲၤလီၤနီၤ, အဘၣ်မၤတၢ်ခုဒီး အဝဲမၤလီၤတၢ်တဘ့ၣ်, အဝဲမၤလီၤတၢ်ခါဘၣ်ဒီးကဘၣ်ပျီလီၤယဲမူ, ဘၣ်ဒီးအီၣ်လၢပီၣ်လိၤလၢကီ, ကဲ, အဘၣ်တကိးလီၤဝဲ တကိးသ့ၣ်, ကိးညါလဲၤလဲၤဝဲ, နဝဲလီၤ, အိၣ်ဒီးမ့ၢ်လဲၤဒုးယၤ, အနၤ, လၢမၤဘျၢဒၣ်ဒုး, ပှၤဖုညါဆါဖု, တမ့ၢ်, ဆိကမိၣ်ဒီးပၢ်ဒိၣ်တၢ်က့ၤလၢ, ပှၤကတဲလဲၣ်နီၤ ပှၤခိးလီၤဘၣ်ဝဲဒၣ်ဖးဝါခိၣ်နီၤလဲၣ်နီၤ, အဝဲဒၣ်မိၢ်ကၢ်တုၤဒံးဘၣ်နီၤ, တၢ်အိၣ်တၢ်ယံၤယဲနီၤ အိၣ်တၢ်ယံၤလီၤဒုး ကဲလီၤ တဲဝဲဃီဒုး 4 နၣ်ရံၣ် အတၢ်ကတုၤမး, တုၤလၢခါတုၤဒီး ပှၤခိးလီၤဘၣ်ခိၣ်လၢပှဲၤနီၤ, အဝဲ မ့ၢ်တုၤဒုးဝဲဒီး ကြဲးလီၤဝဲဒုး, ပှၤမၤလီၤပှၤလၢပှဲၤထံၣ်ညါ, နီၢ်တၢ်လဲၣ်နီၤ, မ့ၢ်တုၤဒုးကြဲးလီၤဝဲ, ဝဲဒုး, ဟဲတၢ်ယံၤဟဲပၢၢ်လီၤဘဲတၢ်ဃီ ပှၤဝဲကိးလီၤခိၣ်လၢမုၢ်ဂီၤနီၤ ဟဲတုၤခါလီၤနီၤ ဟဲကါဘျုးခိၣ်တၢခံသၢလူၢ်ယဲၢ်ခိၣ်နီၤ, အဝဲဟဲကါဘျုးခိၣ်ညီနီၤ, အဝဲ အိၣ်လူၢ်မဲာ်ကဲးတဘိဂီၢ်နီၤ လၢက့ၤမဲာ်တၢ်ပၢတပၤ, တၢ်ဘျုးခိၣ်ညါဟဲ ကၠီကီၢ်ဝါ ဟဲတုၤခါလၢတၢ်ဘၣ်ဟဲတၢ်ယံၤမးနီၤ, ခီဖျိဘၣ်ဟဲတၢ်ယံၤဒီး အဝဲတမုာ်ဘၣ်ယဲ အဝဲကစၢၢ်နီၤအီၣ်မ့ၤဖဲတနီၤမးနီၤ, ကစၢၢ်နီၤဖဲတနီၤ, အိၣ်လီၤလၢထး, လၢထးတနီၤ, အဝဲဒၣ်ဟဲတၢ်ယံၤဒုးလီၤဘဲယဲမး ဟဲတၢ်တဘိကီၢ်ဝါနီၤ, နကလဲၤလီၤလၢအဝဲဒၣ် လၢပှၤဒၢးတနီၤနီၤ ဟဲဒုးဟဲတစှၤကီၢ်ဝဲတၢ်မဲာ် အဝဲနီၤဖးဒီးအါမး, အဝဲဒၣ် တလးပိာ်မုၣ်ဒၢးမးနီၤဘျဲၣ်, အဝဲနီၤဖးဒီးနီၤ အဝဲတူၢ်လိာ်မုာ်ပှၤညီနီၤ, လၢတဟါညါအိၣ်လၢကီၢ်စၢၢ်နီၤ, ပှၤလီၤပှၤဆ့ၣ်နီၤလီၢ်နီၤ, ပှၤညီဟဲလီၤလၢာ်ဒဲးအိၣ်မးခါအံၤနီၤ, တၢ်ပျၢ်ဖိလၢဟဲလီၤလၢာ်ထီၣ်လီၤ, ကၠီတံၢ်နီၤ ထီၣ်တပျၢ်ဒံးမး ထီၣ်တဲဒၣ်တပျၢ်နီၤ, တၢ်ပျၢ်ဖိဒီးသရၣ်သမါ ကထီၣ်ဃ့ဘါထုကဖၣ်, လီၤဒီးပစးထီၣ်တၢ်ရဲၣ်တၢ်ကျဲၤသုမဲာ်ညါတီၤနီၤ, လၢကီၢ်ကံၢ်မဲနီၤ ကံၢ်မဲပှဲၤတနီၤနီၤ အဝဲဃီဒုးပှၤကညီအိၣ်တနီၤမး, အါလဲၣ်န့ၣ်တပၤန့ၣ်, ပှၤကညီအါလဲၣ်န့ၣ်တပၤ, တဒိၣ်ဆံးဆံးမးနီၤ, ကံၢ်နၤလီၤဘၣ်, မုာ်ဒိၣ်မုာ်ကံၢ်နၤန့ၣ်ဆူၣ်နီၤ. လၢဃီန့ၣ် တလးမူးတလးမူးခွါနီၤ အကသးဝံၣ်အိးထီၣ်ဝဲဒၣ် concert နီၤ, ပှၤအဝဲပကတဲမးနီၤ, သရၣ်ကီၤလၤဝါဟဲယဲနီၤ, ဟဲဟးလၢပသရၣ်ဒိၣ်အိၣ်န့ၣ် ဆ့ၣ်နီၤလၢနီၤ, လဲၤပူၤပူၤလဲၤတဘူၣ်ယဲဘၣ်နီၤ, အဝဲဟဲကနၣ်ဒီး ပသးဝံၣ်ဒၣ်နီၤ, သရၣ်ကီၤလၤဝါဟဲယဲ ဟါညါပှၤ ပှၤတၢ်ဘျုးဒိၣ်မးနီၤ, ဒီးပကတဲမးလၢဘၣ်ဆိၣ်ဂ့ၤယဲနီၤ, ဒီးအဝဲ ဖိဒိၣ်မုၣ်တဂၤဖျီသးဒီး သရၣ်သမါလၢအယံၤနီၤ, ဟဲဒီးသးခုဒိၣ်မး, ဘၣ်စံးဘျုးဒိၣ်မးလီၤဝဲ ပှၤအဝဲဖါသူနီၤ, ဖါသူဒဲး, ဖါသူအီၣ်မ့ၤအီထံဒံးလဲၣ်, လဲၣ်ပှဲၤလဲၣ်, အီၣ်လဲၣ်, လဲၣ်, ပှၤဟံၣ်လ့ပူၤတနီၤ, တၢ်တဂၤအံၤ, ပှၤဖျီဒိၣ်ကွံာ်န့ၣ် နအီၣ်လၢယဲလဲၣ်နၤ, ဟါ, ဟါ, ကန့ၣ်ဃီ, ပှၤဖျီဒိၣ်ကွံာ်ဒီး ပှၤတဲဖျီမးအီၣ်ဒီး န့ၣ်နမၤဆိပှၤမဲာ်ညါလံဒီး, နဘၣ်ပျဲဆိပှၤတမှံၤအီၣ်ဒီး, ဘၣ်ပျဲဝဲတတဲ ဘၣ်ပျဲမး အိၣ်ခိးတကဲလၢၤဘၣ် လၢလီၤဘဲထီၣ်, ကန့ၣ်ဃီ, ပှၤဝဲပှၤဖျီသးဝံၤနီၤ ဟဲက့ၤအီၣ်လံနီၤ, ဖျီဝံၤလီၤ, ဟဲက့ၤအီၣ်ကလၢ, ဂီၤလၢဂ့ၤ ဂီၤလၢဂ့ၤ, လၢဝံၤယါအံၤ လၢဝံၤယါ တနၤနီၤ, အကလဲၤဒီး လဲၤဒီး လဲၤဒီး, လဲၤဒီး ပှၤဝဲ မုၢ်ဂီၤကီၢ်ယတၢ်ချုးန့ၢ်တၢ်ဖျီဒီး ဘၣ်လၢယတၢ်မၤအိၣ်တစဲးဘျီ ယတချုးန့ၢ်လီၤ, အဝဲဟဲက့ၤထီၣ်လံနီၤ, ပျၢ်ဝဲဒုး ပှၤပြါလီၤ, ပှၤတဘျီညါဒုး ဝံၤလံနီၤ, ဘျီညါအဝဲဒၣ်ပှၤတမှံၤက့ၤလၢာ်လံနီၤ, အိၣ်က့ၤနၤပှၤလီၤမ့ၢ်ဧါ, အိၣ်က့ၤနၤပှၤဒုး ပှၤကတဲတမုၢ်တကိးသ့ၣ်နီၤ, အခဲခါဘၣ်ဒုး ယါလီၤနီၤ, အဝဲဒၣ်တၢ်ဆၢကတီၢ်ဘၣ်ယၤပှၤ ဘၣ်လဲၣ်န့ၣ်, လီၤခုၣ်လီၤကဘၣ်က့ၤလံဘျီညါနီၤ, ပှၤအိၣ်ဘှံးခုးယဘၣ်န့ၣ် ဘၣ်ကဲလဲၤလိယဲလီၤနီၤ, ယဒၣ်န့ၣ်ပူၤတံၢ်ပူၤတံၢ်လီၤမး, မၤသးယတချုးဘၣ်လၢယကစၢ်ကျိာ်အိၣ်တဘိကယဲၢ်, ဒီးကတဲက့ၤတမုၢ်တကိးကိးဒံကီးနီၤ, လၢတနံၤအံၤဃီဒီး စံးဘျုးတမုၢ်တကိးလၢကွၢ်တၢ်မူလၢအကၠီဘၣ်နီၤ, ခရံာ်ဘိလီၤအဲၣ်ဒီးသုဟ့ၣ်ဂံၢ်ဟ့ၣ်ဘါထီဘိလီၤ, အဝဲကတဲက့ၤနီၤ, ကပာ်တ့ၢ်ညီဝံၤဒိၣ်တကုာ်ဖဲလီၤ, bye bye နီၤ.